နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီး ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢ Matichon Online တခါ ကွဲးလီၤဝဲဒၣ်တထီလၢကဲဆီဘၣ်. အတၢ်ကစီၣ်ခိၣ်တီန့ၣ် တဲဝဲဒၣ် အတၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်လၢ ทหารเมียนมาส่งเสบียงอาหารทางอากาศ หวังรักษาฐานที่มั่นไม่ให้กะเหรี่ยงยึด တဲဝဲဒၣ်လၢပယီၤသုးန့ၣ်ဒီး ဆှၢန့ၢ်ဝဲဒၣ်အသုးကလၢၤသ့ၣ်တဖၣ်တၢ်အီၣ်လၢကလံၤကျါ ဘၣ်ယိၣ်ဝဲဒၣ်လၢအသုးကလၢၤသ့ၣ်တဖၣ်န့ၣ်ဒီး ပှၤကညီကထီၣ်မၤန့ၢ်အတၢ်န့ၣ်လီၤ. ကွဲးလီၤဝဲဒၣ်ဖဲ 29 6 2026 ဖဲ 11 နၣ်ရံၣ်အမံးနံး 30 ဖဲမုၢ်တချုးထူၣ်ဒံးဘၣ် ဖဲတၢ်တနံၤညါအံၤန့ၣ်လီၤ. တၢ်လီၢ်တၢ်ကျဲန့ၣ်ဒုးလၢသုးက့ဃုဟီၣ်ကဝီၤတကပၤလီၤ. အနီၢ်ကီၢ်န့ၣ်ဒုး ပယီၤသုးဟဲဆှၢန့ၢ်အပှၤတၢ်အီၣ်လၢကလံၤကျါန့ၣ်ဒုး တလီၢ်လီၢ်လီၤ. ဒ်သိးဒီးပသ့ၣ်ညါအသိး တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 29 သီ တၢ်တနံၤညါအံၤန့ၣ်ဒီး ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ် တၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢပယီၤသုးတၢ်မၢန့ၢ်န့ၢ်သ့ၣ်တဖၣ် ဒီးကညီတၢ်ထူၣ်ဖျဲးသုးမုၢ်ဒိၣ် ဒီးကညီသုးပာ်ဖှိၣ်သ့ၣ်တဖၣ် တဲဝဲဒၣ်တၢ်ဒုးဒုးဒုးလိာ်သးတပယူာ်ဃီလီၤ. ကွဲးလီၤဝဲဒၣ်လၢယိၤကျိာ် ยังคงมีการสู้รบกันอยู่ตลอด ခးလိာ်သးတပယူာ်ဃီ တခီတဝၢ်လီၤဝဲဒၣ်အသးဒီးအဝဲဒၣ်ဝ့ၢ်မဲဆီး လၢဖိဖြၣ်က့ၤ မဲဆီးက့ၤ ဖိဖြၣ်က့ၤ တဲဝဲဒၣ် ဒီးတဲဝဲဒၣ်လၢပယီၤသုးန့ၣ်ဒီး အဝဲဒၣ်သူဝဲဒၣ် drone သ့ၣ်တဖၣ် လဲၤတၢၤလီၤဝဲဒၣ်မ့ၣ်ပိၢ်လၢကညီသုးတၢ်လီၢ် ဖဲမ့ၢ်လၢပၤ ရၤမတံ ကညီကီၢ်တကပၤန့ၣ် တခီတဝၢ်လိာ်သးဒီးသဝီဘၣ်ဟွ့ၣ်မဟါဝီ တဘိမဟါဝၤ ဖဲန့ၣ်အခါန့ၣ်ဒီး တဲဝဲဒၣ်တၢ်ခးလိာ်သးန့ၣ် အိၣ်ဝဲဒၣ် တပယူာ်ဃီစ့ၢ်ကီးန့ၣ်လီၤ. အဝဲန့ၣ်တၢ်လီၢ်တိခိၣ်တတီၤ တၢ်လီၢ်တိခိၣ်တတီၤ တၢ်တခါန့ၣ်ဒုး တၢ်ခးလိာ်သးဖးယံာ်လံ ပယီၤဟဲထီၣ်ဝဲဒၣ်ဖဲမ့ၢ်လၢပၤန့ၣ် ဖးယံာ်လံ ထီၣ်ဝဲဒၣ်တန့ၢ်နီတခဲနီတခီၣ်က့ဘၣ်. အဃိသတးဒီးန့ၣ်ဒီး တၢ်ခးလိာ်သးကဲထီၣ်ဝဲဒၣ် ဒီးပယီၤန့ၣ်သူဝဲဒၣ် drone န့ၣ်လီၤ. ဝံၤဘျီန့ၣ်ဒီး လၢအဂၤတကပၤကဒီး လၢဝီၤလ့ၤ ပယီၤအသုးကလၢၤ လၢတခီတဝၢ်လိာ်အသးဒီးယိၤအသဝီဘၣ်ဝါလ့ၣ်မၢ် န့ၣ် တဲဝဲဒၣ် ဖဲန့ၣ်န့ၣ်ဒီး ပယီၤအကဘီယူၤ Y12 ကဘီယူၤဒံးဆူၣ်လၢအတီတၢ်ဖိတၢ်လံၤခဲလၢာ်န့ၣ် တဘ့ၣ်တဲဝဲဒၣ်ဟဲယူၤဝဲ ဝံၤဘျီန့ၣ်ဒီး ဟဲတၢၤလီၤဝဲဒၣ်တၢ်ဘိၣ်ခဲလၢာ်န့ၣ် နွံဘိၣ် တၢၤလီၤဝဲဒၣ်ဒီးကလံၤထံး အတၢ်န့ၣ်ဒီး လၢတၢၤလီၤဝဲဒၣ်ထံလီၤဒီးအကလံၤထံးန့ၣ် တလၣ်ထီၣ်သးဘျီန့ၣ် ဟဲလီၤဝဲဒၣ်ကယီကယီကယီခဲလၢာ်န့ၣ် နွံဘိၣ် ဟဲဆှၢလီၤဝဲဒၣ်ဖဲကိးဝဲဒၣ် ควบคุมยุทธการที่ 13 ฐานทีชาเล ဖဲကိးဝဲဒၣ်သုးနီၣ်ဂံၢ် 13 ယကိးတဘၣ်ဘၣ် လၢအဝဲသုးအကျိာ်န့ၣ် တခီတဝၢ်လိာ်အသးဒီး ယိၤအကီၢ်ဆၢန့ၣ် 3 ကံလိ တဲဝဲဒၣ်လဲၤတၢၤလီၤန့ၢ်ဝဲဒၣ်အပှၤသုးဖိဖဲအဝဲ န့ၣ်န့ၣ်သ့န့ၣ် ဖဲဝီၤလ့ၤန့ၣ်လီၤ ဝီၤလ့ၤသုးကလၢၤန့ၣ် မၤစၢၤဝဲဒၣ်အပှၤသုးဖိလၢအအိၣ်လၢ သုးကလၢၤသ့ၣ်တဖၣ် ဒီးဒ်သိးဒီးကအိၣ်ဒီး တၢ်ချံတၢ်သၣ် ကအိၣ်ဒီးတၢ်အီၣ်တၢ်အီသ့ၣ်တဖၣ် ဒ်သိးဒီး ပှၤကညီသုးလၢအကဝီၤတံၢ်ဃာ်ဝဲန့ၣ်ဒီး သုထီၣ်မၤန့ၢ်ဝဲဒၣ် အသုဝဲအတၢ်လီၢ်သုတန့ၢ်တဂ့ၤအဂီၢ် ဘၣ်မနုၤအဃိသတးလဲၣ်န့ၣ်ဒီး တဲဝဲဒၣ်တၢ်အီၣ်တၢ်အီလၢ မ့ၢ်ဘၣ်ဆှၢန့ၢ်အီၤလၢ ခိၣ်သူခိၣ်န့ၣ်ဒီး အဝဲဒၣ်ဆှၢတညီဘၣ် တဲဝဲဒၣ် အဃိသတးဒီးန့ၣ်ဒီး အသုဝဲဘၣ်သူဝဲဒၣ်လၢ ကလံၤကျါန့ၣ်လီၤ. ဒီးတခါလီၤကံ တဲဝဲတခီညါခီန့ၣ်ဒီး ကဲဒီးတၢ်စူၤခါ အဃိသတးဒီးန့ၣ်ဒီး တၢ်စံၣ်ထီၣ်စံၣ်လီၤလၢပယီၤသုးသ့ၣ်တဖၣ်အဂီၢ်တညီဘၣ် အဃိအသုဝဲဘၣ်သူဝဲဒၣ် လၢကလံၤကျါန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ဒုးတၢ်ယၤန့ၣ် လၢကတၢၢ်ကွဲးဝဲဒၣ်လၢ တၢ်ဒုးတၢ်ယၤလၢအကဲထီၣ်သးလၢတၢ်လီၢ်ခံတီၤလၢာ်န့ၣ်ဒီး တၢ်ဘၣ်ဒိဘၣ်ထံး လၢယိၤကီၢ်တကပၤတအိၣ်နီတမံၤဘၣ်န့ၣ်လီၤ. ကွဲးလီၤဝဲဒၣ်တုၤဖဲန့ၣ်လီၤ. တဝီညါန့ၣ်ဒုး အဝဲ တၢ်ဘိၣ်န့ၣ်ဒုး ပတနၢ်ဟူဟဲလီၤတဲာ်လၢကညီအကျါလၢၤဘၣ်. မ့မ့ၢ်လၢညါတဝီန့ၣ်ဒုး အတၢ်ဟဲလီၤတဲာ် တဝီညါတၢ်တဟဲလီၤတဲာ်လၢၤဘၣ်. အဃိန့ၣ်ဒီး ဒ်သိးဒီးပသ့ၣ်ညါအသိး အတၢ်မ့ၢ်ဟဲလီၤတဲာ်လၢပှၤကညီကျါန့ၣ် အဆှၢန့ၢ်အပှၤသ့ၣ်တဖၣ်ဒီး အတၢ်အီၣ်ကိးမံၤကိးက့လီၤ. ဘၣ်ဘျီပာ်ဒီးမ့ၣ်အူစဲး ဘၣ်ဘျီပာ်ဒီး မးမးန့ၣ်ညၣ်ဒီး တၢ်အီၣ်အဃ့ဒီးကျိချံတပှၤသၣ် ပာ်ကိးမံၤ ယဆိကမိၣ်သးကွၢ်လၢအသုးဖိသ့ၣ်တဖၣ် လိၣ်ဘၣ်ဝဲဒၣ်န့ၣ်ဒီး အဆှၢန့ၢ်ဝဲဒၣ်ကွ့ၢ်ကွ့ၢ်က့လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တထီဘၣ်တခါ လၢ မတ္တိဆိၣ် online ကွဲးလီၤဃာ်ဝဲဒၣ် အနီၢ်ကီၢ်န့ၣ် ကွဲးလီၤဝဲဒၣ်လၢမဆါမုၢ်ချုးထူၣ်ဒံးဘၣ်လံ. ဘၣ်ဆၣ်နာ်က့ဒီး တဲဂ့ၤက့ၤတမူတကိးသ့ၣ်တဖၣ်လၢ မုၢ်နၤခီအနၣ်ရံၣ် 10 ဘျဲၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.